ဝဲဒၣ်ပခရံာ်ဖိဟံၣ်ဖိဃီဖိကိးဒူၣ်ဒဲး လၢ ဟဲဘူၣ်သကိးဘါသကိးယွၤ ဒီးဒိၣ်ကတၢၢ် တဟါညါအံၤမ့ၢ်ဝဲဒၣ် တၢ်သဂၢၢ်ခရံာ်ဖိဟံၣ်ဖိဃီဖိအနွံအဆိကတၢၢ်တသီ, ဒီးပသးခုလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်, တနီၤဒ်ဟဲဝဲဒၣ်ဒီး Zoom ဒွဲဖိ ဒီးပကကွၢ်စါကွၢ် ပဟဲဝဲဒၣ်မ့ၢ်စၢၤဝဲဒၣ်နွံသီဒီး ပကဟ့ၣ်အီၤဆူၣ်ဖိတၢ်ဖိ, နာ်က့ခဲအံၤထံၣ်ဝဲဒၣ် Zoom ဒွဲဖိဒုးအိၣ်တဒွဲခံဒွဲသၢဒွဲ, ဒ်လဲၣ်ဒ်လဲၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တနံၤညါအံၤဒ်ပခိၣ်ပနၢ် ဘၣ်ဃးဒီးခရံာ်ဖိတၢ်ကူၣ်ဘၣ်ကူၣ်သ့, အဝဲသ့ၣ်တဖၣ်ပာ်လီၤန့ၢ်ပှၤလံာ်နဲၣ်ကျဲ, ဒီးပကွၢ်အဝဲသ့ၣ်ပာ်လီၤဝဲဒၣ် တၢ်ဂ့ၢ်မိၢ်ပှၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်မိၢ်ပှၢ်လၢအဝဲသ့ၣ်ဟ့ၣ်ခီဟ့ၣ်လီၤဝဲဒၣ်လၢတနွံညါအံၤ ပကပာ်သူၣ်ပာ်သးအခိၣ်တီဒ်ထံၣ်တၢ်တခါဃီခဲလၢာ်ခဲဆ့လီၤ. ဘၣ်ဆၣ်ယနာ်လၢ တဂၤဒီးတဂၤဒ်ပဝဲသ့ၣ်တဖၣ် ကစၢ်ယွၤသးစီဆှံ သိၣ်လိပှၤအသိးန့ၣ် ပကမၤလိဒီးဟံးန့ၢ်သကိးကစၢ်ကလုၢ်ကထါ ဒီးပကသူၣ်လီၤသကိး ခရံာ်ဖိဟံၣ်ဖိဃီဖိဒီးအဒိၣ်ကတၢၢ်မၤဂၢၢ်မၤကျၢၤထီၣ်က့ၤအီၤ လၢကစၢ်ကလုၢ်ကထါလီၤ. တၢ်ဂ့ၢ်အခိၣ်သ့ၣ်ဒ်မ့ၢ်ဝဲဒၣ် ဟံးဃာ်ဘျၢထံတၢ်စူၢ်နာ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ် တၢ်နီၤဖးခါအံၤ တဘၣ်သုတဲလၢသုကမၤန့ၢ်အလိၣ်, ယၤယကွၢ်လီၤဖးမးယမၤတဘၣ်, သိးဒီးဟံးဃာ်ဘျၢထံတၢ်စူၢ်နာ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ်. အဃိဟါဒီးဆၢကတီၢ်နၤအံၤန့ၣ် ပကဟံးန့ၢ်ခိၣ်တီတခါအံၤ, ဒီးဒ်အဝဲသ့ၣ်ပာ်လီၤလံာ်စီဆှံသ့ၣ်တဖၣ်အသိး ပကဟံးန့ၢ်ဒ်ယွၤအသးစီဆှံ ဒုးနဲၣ်ပှၤဒီးဒုးနၢ်ပၢၢ်ပှၤအသိးန့ၣ်လီၤ. တၢ်လၢပဝဲဒူၣ်ဖိထၢဖိ လီၤဆီဒၣ်တၢ် ပဝဲလၢမ့ၢ်ဝဲဒၣ် ပှၤကူပှၤကညီန့ၣ် တဂၤဒီးတဂၤ ပ background တဒ်သိးဘၣ်. ဒ်န့ၣ်အသိး ပ ခံယူချက် တၢ်ပာ်သး တမ့ၢ်ကဒ်သိးလိာ်သး ခဲလၢာ်ခဲဆ့ဘၣ်. ဒီးပဝဲသ့ၣ်တဖၣ် တၢ်စူၢ်တၢ်နာ် မ့ၢ်တဒ်သိးဘျီ တဂၤဒီးတဂၤ ဟဲလီၤဝဲဒၣ် ပတၢ်ဘူၣ်တၢ်ဘါ မ့ၢ်တဒ်သိးတၢ်သိၣ်တၢ်သီစ့ၢ်ကီး တမ့ၢ်ကဒ်သိးဘၣ်. အဃိန့ၣ် တနံၤညါအံၤ ပကဟံးဃာ်တၢ်မနုၤလဲၣ်. တၢ်ဂ့ၢ်မိၢ်ပှၢ်ဒ်အိၣ်ဝဲဒၣ်သၢထံၣ် ဒ်တဟါညါအံၤ ပကမၤလိအီၤအသိး လၢပကဆိကမိၣ်သကိးအီၤဒ်မ့ၢ်ဝဲဒၣ် တၢ်ဂ့ၢ်တၢတခါဒ်ကမ့ၢ်ဒၣ်ဟံးဃာ်, ခံခါတခါဒ်ကမ့ၢ်ဒၣ်ခရံာ်ဖိတၢ်စူၢ်တၢ်နာ်, သၢခါတခါဒ်မ့ၢ်ဒၣ်ခရံာ်ဖိဟံၣ်ဃီဂၢၢ်ကျၢၤန့ၣ်လီၤ. အဃိန့ၣ် တနံၤညါအံၤ ပကမၤလိသကိးဝဲဒၣ် တၢ်ဂ့ၢ်ဖိဒ်သ့ၣ်တဖၣ်န့ၣ်လီၤ. တၢ်အဆိကတၢၢ်ယအဲၣ်ဒိးဟ့ၣ်ထီၣ်ယဲဒၣ် ယတၢ်ထံၣ်ဖိတခါ လၢယဖးဘၣ်ဒီးနၢ်ဟူဘၣ်စ့ၢ်ကီးလီၤ. တဲဝဲဒၣ်တဘျီန့ၣ် ဟီၣ်ခိၣ်ဟူး, တၢ်မၤသးလၢဟီၣ်ခိၣ်ဟူး, ဒီးတၢ်သူၣ်ထီၣ်တဖျၢၣ် လၢပှၤခရံာ်ဖိတၢ်ကရၢကရိသ့ၣ်တဖၣ်ဒိးလဲဃာ်ဝဲန့ၣ် လီၤပှီၢ်ခဲလၢာ်ခဲဆ့လီၤ. ခီဖျိလၢဟီၣ်ခိၣ်ဟူး ဒီးတၢ်သူၣ်ထီၣ်တဖျၢၣ်လီၤပှီၢ်ခဲလၢာ်ခဲဆ့အဃိန့ၣ် ပှၤလၢအလဲၤဘူၣ်လဲၤဘါယွၤသ့ၣ်တဖၣ်ခဲလၢာ်ခဲဆ့ ပမ့ၢ်တဲတမူနီတဂၤ စရီပဝဲသ့ၣ်တဖၣ်ခဲအံၤ ပှၤမ့ၢ်သံကွၢ်ယၤ လီၤလး နဲနဘါတၢ်မနုၤလဲၣ်, ယဘါဝဲဒၣ်ဘျၢထံခရံာ်ဖိ, ဒီးပှၤမ့ၢ်သံကွၢ်ဝဲဒၣ် ပှၤလၢအိၣ်လၢ Anglican သ့ၣ်တဖၣ် ကတဲဝဲဒၣ်ပဝဲန့ၣ် Anglican, ပှၤလၢ Salvation Army ကတဲ Salvation Army, ပှၤလၢ Seventh Adventist ကတဲဒၣ် Seventh Day တဲသ့န့ၣ် မူဒ်န့ၣ်, ဘၣ်ဆၣ်က့သံဘျီန့ၣ် မ့ၢ်မတၤန့ၣ်ဘါတၢ်မနုၤ, မတၤန့ၣ်စူၢ်က့ၤနာ်က့ၤတၢ်မနုၤန့ၣ် မတၤမၤတသ့ၣ်ညါ. ဖဲန့ၣ်န့ၣ် ပဒိၣ်န့ၣ်ဆဲးလီၤဝဲဒၣ် phone လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်က့ၤဒွးဟဲကိးကွၢ်, တခါန့ၣ် မတၤန့ၣ်ခရံာ်ဖိလဲၣ်, မတၤန့ၣ် Roman Catholic လဲၣ်. ဖဲန့ၣ် Roman Catholic အပၢ်ပၢ်ဖးဒိၣ်န့ၣ် တဲဝဲဒၣ်လဲၤကွၢ်လၢပှၤသံသ့ၣ်တဖၣ်အကျါန့ၣ်, ကွၢ်ပှၤလၢအခီၣ်လံာ်ခိၣ်အမၤယိာ်အိၣ်သ့ၣ်တဖၣ်န့ၣ် အဝဲသ့ၣ်ခူၣ်လီၤလၢ Roman Catholic အတၢ်သွၣ်ခိၣ်, အဂ့ၢ်လဲၣ်လၢ Roman Catholic အဝဲသ့ၣ်မ့ၢ်ဘါယွၤန့ၣ် အဝဲသ့ၣ်ချံးလီၤဝဲဒၣ်အခီၣ် ဒီးဘါယွၤအဃိန့ၣ်လီၤ. ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်အဂၤတၢ်န့ၣ်က့ၤဘၣ်ဆိကမိၣ်လီၤ. ဖဲန့ၣ် Anglican အသရၣ်န့ၣ် တဲဝဲအလူၤနၢကွၢ်အထးခိၣ်ဒီး မ့ၢ်နၢဒီး စပံးထံန့ၣ် တၢ်အဝဲသ့ၣ်အီၣ်ဘူၣ်ကီမနုၤန့ၣ်, မ့ၢ်နၢလၢစပံးထံန့ၣ် အဝဲသ့ၣ်ကိးထီၣ်အီၤ, ဒီးလဲၤခူၣ်လီၤလၢ Anglican အတၢ်သွၣ်ခိၣ်, တၢ်နာ်ကတၢၢ်ဘျၢထံခရံာ်ဖိလီၤ. ဘျၢထံခရံာ်ဖိသရၣ်န့ၣ် ဆိကမိၣ်ဝဲတဘၣ် အဝဲပပှၤချံးလီၤခီဒီးတချံးလီၤ, အီၣ်ဘူးအီၤန့ၣ် တနံၤမးအီၣ်ဆၣ်ဘူး, တနံၤမးသၢဘျီ, တနီၤနီၤခံဘျီ, တနီၤနီၤတအီၣ်ဘူးနီတဖျၢၣ်. ဖဲန့ၣ်န့ၣ်သ့ၣ်နီၣ်ဒၣ်ဒ်လဲၣ်န့ၣ် တဲဝဲဒၣ်ဒ်, လဲၤကွၢ်, ပှၤလၢအခံခိၣ်မးမး, ခီပညီန့ၣ် တၢ်ဘျၢထံခရံာ်ဖိမ့ၢ်ဘၣ်အိၣ်ဆ့ၣ်နီၤလီၤဒ်, ဟဲဆ့ၣ်နီၤဆ့ၣ်နီၤက့ၤ, ဟဲဆ့ၣ်နီၤဆ့ၣ်နီၤက့ၤ, စး လဲၤကွၢ်ပှၤလၢအခံခိၣ်မးမး, စးနကဘၣ်ဟးပျၢၤကွၢ်အခံပိာ်စၢ်နီၤ, စးဖဲန့ၣ်ဘၣ်ဘျဲ လဲၤခူၣ်လီၤလၢခရံာ်ဖိတၢ်သွၣ်ခိၣ်, စးပဝဲသ့ၣ်တဖၣ် ပခံယူချက်တဂၤဒီးတဂၤ, ဒီးပဒူၣ်ဖိထၢဖိစ့ၢ်ကီး, ယနာ်သပှၢ်ကတၢၢ်လၢ ပပာ်လီၤဝဲဒၣ် ပမီထိၣ်, ဒီးပတၢ်လဲၤသကိးတၢ်စ့ၢ်ကီး တမ့ၢ်ကဒ်သိးကိးဂၤဒဲးမုၢ်. ဘၣ်ဆၣ်တဟါညါအံၤ ပကမၤဂၢၢ်မၤကျၢၤဝဲဒၣ် ခီဖျိလၢပဘၣ်ဟံးဃာ်တၢ်မနုၤသ့ၣ်တဖၣ်လဲၣ်. စးထီၣ်ပထံၣ်ဘၣ်ဝဲဒၣ် လံာ်စီဆှံ လၢမုၢ်ကသရၣ်ပပုၢ်ဒ့မုၣ် ဖၢလၢၢ်ဆ့ၣ်နီၤ, အဝဲဒၣ် ဒီးတနံၤအံၤပသးခုပကၠိကရၢၢ်, ဝဲတနံၤအံၤပလီၢ်လီၤထဲ ပှၤလၢအဖျါသ့ၣ်တဖၣ်လီၤ. ပကၠိကရၢၢ်န့ၣ် ပပုၢ်ဒ့မုၣ် အဝဲနီၢ်ထီကရၢၢ်လီၤ. စးဝဲဒၣ်ပၢလီၢ်ဆ့ၣ်နီၤဖးထီၣ်ဒၣ်လံာ်စီဆှံ လၢမုၢ်ကပထံၣ်ဘၣ်လံာ်ဧ့ၤဘြံၤ အဆၢဖးဒိၣ် 13 အဆၢဖိ 9 န့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ကွၢ်ဒၣ်ဖဲန့ၣ် စီၤပီလူး ဆၢကတီၢ်ဖဲန့ၣ်န့ၣ် တမ့ၢ်လၢပခဲအံၤမး denomination သ့ၣ်တဖၣ် ဒီးပတဲဝဲဒၣ်လၢ အန့ၣ် ဝံဘျၣ်သရၣ်အဘျၣ်လၢပကိးဝဲဒၣ်လၢ anti-creed သ့ၣ်တဖၣ် ပၢၢ်လီၤပစိၤခ့မးတမ့ၢ် လၢမဲာ်ညါကတဲာ်ကတီၤအဃိန့ၣ် တဲဝဲဒၣ်ဒ်လဲၣ် စီၤပီလူး ဒုးသ့ၣ်နီၣ်ထီၣ်က့ၤဝဲဒၣ် လီၤဆီဒၣ်တၢ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဲဝဲဒၣ်ဒ်အံၤ, သုတဒုးဆိၣ်ဝ့ၤဝီၤသုသး လၢတၢ်သိၣ်တၢ်သီ လီၤဆီအကလုာ်အကလုာ်တဂ့ၤ. အခီပညီတနံၤညါအံၤ ပဝဲလၢပသူၣ်လီၤပသးလၢကစၢ်ခရံာ်အပူၤသ့ၣ်တဖၣ်အံၤ, မ်တၢ်သိၣ်တၢ်သီလၢတနံၤညါအံၤ လၢကဆိၣ်ဝ့ၤဝီၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢကမၤကဒံကဒါပတၢ်နာ်န့ၣ် တဘၣ်သုမၤကဒံကဒါသုသးတဂ့ၤ. ဟံးဃာ်, ဟံးဃာ် တၢ်စူၢ်တၢ်နာ်အဂံၢ်ထံးအံၤကျၢၤကျၢၤ. အဃိန့ၣ် ပှၤကညီထါဝဲဒၣ် ဟံးဃာ်လီၢ်ခိၣ်ဆၢၣ်ကျၢၤကျၢၤန့ၣ်လီၤ. အဃိယမ့ၢ်တဲဟံးဃာ်ဒီး ယသ့ၣ်နီၣ်ထီၣ်က့ၤယပုၢ်ပိာ်ခွါ ဖဲအဝဲဆံးဒံးအခါန့ၣ် အဝဲဝဲဒၣ်လၢလၢၢ်ဒိၣ်, ဒီးပအိၣ်လၢလၢၢ်ဒိၣ် ဖဲန့ၣ်အခါန့ၣ် တၢ်လၢလၢၢ်ဒိၣ်ဒုး တၢ်မနုၤအပှဲၤမးလီၤလီၤဆီဆီ, ဘၣ်ဆၣ်အိၣ်လံာ်လီၢ်ပဝဲတခါ, မ့ၢ်ဒ်လၢၢ်လီၢ်ပဝဲဒ်တၢ်စံးန့ၣ်, စးထီၣ်ဖဲန့ၣ် ယပုၢ်န့ၣ် အဝဲဃ့လဲၤဝဲဒၣ်ယပၢ်, အပၢ်န့ၣ် တၢ်မိၣ်လဲၤကွၢ်သးသးလံာ်လီၢ်ပဝဲ ပှၤဟဲပျးဝဲဒၣ်ဂုၢ်သ့ၣ်သ့ၣ်တဖၣ် ဖဲန့ၣ်အပၢ်တဲဖိခွါဧၢ, လဲၤတဂ့ၤ, လီၤပျံၤလီၤဖုးတမး, တၢ်မိၣ်ကွၢ်သး, စးထီၣ် အပၢ်တဲကဲနမ့ၢ်အဲၣ်ဒိးလဲၤကမၤက့ၤ အပၢ်ကလဲၤစ့ၢ်နၤ ကတၢၢ်တဟါအဃိန့ၣ်, အဝဲဒၣ်လဲၤ, ဘၣ်လဲၤဝဲဒၣ်ကိးဆံးအမံးနံးထဲအခီၣ်န့ၣ်, ဖဲန့ၣ်န့ၣ်လဲၤဒီးဖိပၢ်ခံဂၤန့ၣ် အပၢ်ကၠီၤဃာ်အစု, ကၠီၤဃာ်အစု ဘၣ်မနုၤလံာ်လီၢ်ပဝဲပှၤအါန့ၣ်, ဘၣ်ဝဲထဲကဟါမၢ်, ကၠီၤဃာ်ဝဲဒၣ်အစု, ဖဲန့ၣ်အဝဲဒၣ်ကွၢ်ဒီးဝဲဒၣ်အပၢ်မဲာ်တဲဝဲဒၣ်ဒ်လဲၣ်, အပၢ်ဧၢ, နဟံးဃာ်ယစုခါန့ၣ် ဃံအီၤ, ယဟးတလိၣ်လၢ်ဘၣ်, အဃိန့ၣ် ယကဟံးဃာ်နစုဒီး, ယကဟံးဃာ်နစု, ဖဲန့ၣ်န့ၣ် တၢ်ဝဲဖိသၣ်န့ၣ် ကၠီၤအပၢ်စုဒီတခီကန့ၢ်ဧါ, ကၠီၤဝဲတဘိလီၤ. ကၠီၤဝဲဘျီန့ၣ် တုၤလၢ မ့ၢ်အလၢ်ဘဲၣ်ပှဲၤဖဲန့ၣ် ဝဲလဲၤကွၢ်အိၣ်ဟူးသ့ၣ်ဖျါတဘျီ အဝဲအဲၣ်ဒိးကွၢ်ဝဲအစ့ဝ့ၢ်စါဝဲ, ဖဲန့ၣ် ဖီၣ်ဃာ်ဝဲဒၣ်ယပၢ်စုတဘိ, ဒီးဝဲဒၣ်ကွၢ် အသးစၢၢ်ဆၢ လၢဂုၢ်သ့ၣ်အါတလၢဘျီန့ၣ်, အဝဲဒၣ်စုလၢအကၠီၤဃာ်ဝဲဒၣ် ယပၢ်စုန့ၣ်ပျၢ်လီၤဝဲဒၣ်, ပျၢ်လီၤဝဲဒၣ်ဘျီ ယပၢ်န့ၣ်တဲဒၣ်, သးအိၣ်လၢအလီၢ်ခံလီၤ သးကွၢ် ယဖိခွါတဂၤအံၤ, မ့ၢ်ခဲကတၢ်မ့ၢ်ဝံၤခဲကမၤဒ်လဲၣ်, သးအိၣ်လၢအလီၢ်ခံ, သးအိၣ်လၢအလီၢ်ခံ အဝဲကွၢ်, ကွၢ်ကွၢ်ဘျီန့ၣ် တုၤပှၤပျးဝဲဒၣ် ဂုၢ်သ့ၣ် မ့ၢ်လၢ်ဘဲၣ်ပှဲၤခါအံၤဝံၤတဘျီဃီန့ၣ်, အဝဲဟးဃုဝဲဒၣ်အပၢ်တဘၣ်လၢ အဃုဝဲဒၣ်အပၢ်တဘၣ် ကွၢ်လၢန့ၣ်ဒီးပှၤကတံာ် ကွၢ်လံဒီးပှၤကတံာ် အကစၢ်န့ၣ် ဘၣ်ဟးဒ်လဲၣ် ဟးတဘၣ်လၢ ဖဲန့ၣ် အမဲာ်ထီၣ်ဂီၤနါထီၣ်ဂီၤ မဲာ်ထံကးမဲာ်နိကးလီၤ အပၢ်တဲဝဲဒၣ်, ဖိခွါ အပၢ်အိၣ်လၢနလီၢ်ခံလံလီၤ ကွၢ်လၢလီၢ်ခံလီၤ သးဘၣ်ကၠီၤထီၣ်က့ၤစု ဖဲန့ၣ်မး တဃ့ဖီၣ်လၢၤသးသးစုလၢၤ, တဲမ့ၢ်ဒၣ်သးဖီၣ်က့ၤစုန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ အၢၣ်လီၤဃာ်ခရံာ် လၢပကဟံးဃာ် ပတၢ်စူၢ်တၢ်နာ်အံၤန့ၣ်လီၤ. ဘၣ်ဆၣ်တဘျီဘျီန့ၣ် စိတ်ဝင်စား ပသးစၢၢ်ဆၢတၢ်သ့ၣ်တဖၣ် အဂၤတုၤအအါန့ၢ်ဝဲဒၣ် တၢ်လၢပဟံးဃာ်တခါအံၤဘျီန့ၣ် တဘျီဘျီပစုထူၣ်ဖျဲးသ့. အဃိန့ၣ် တနံၤအံၤစီၤပီလူးအဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢလံာ်ဧ့ၤဘြံၤအပူၤန့ၣ် ဖဲန့ၣ်တကတၢၢ်ဒံးဖဲန့ၣ်ဘၣ်, တဲဝဲဒၣ်ဒ်လဲၣ်န့ၣ် ဖဲပကထံၣ်ဘၣ်တဲဒၣ်မနုၤလဲၣ်. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤ လၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်လၢတၢ်အီၣ်ဘၣ်. တနံၤညါအံၤတမ့ၢ်ပဝဲသ့ၣ်တဖၣ်ပအိၣ်လၢကစၢ်အပူၤ, ဒ်သိးကစၢ်ခရံာ်တဲဒၣ်အပျဲၢ်အဘီၣ်သ့ၣ်တဖၣ် သုပိာ်ယခံန့ၣ်, သုတမ့ၢ်လၢသုအဲၣ်ဒိးထံၣ်တၢ်လီၤလး, ဒီးတမ့ၢ်လၢသုအဲၣ်ဒိးအီၣ်တၢ်အဃိသုပိာ်ယခံတဂ့ၤ. မ့ၢ်ဒ်သိးသုကသ့ၣ်ညါလၢယမ့ၢ်ပှၤလၢဟဲလီၤလၢမူခိၣ်, လၢကဟဲလီၤဒီးအုၣ်က့ၤခီၣ်က့ၤသုအဂီၢ်န့ၣ် ကဘၣ်မ့ၢ်ဝဲဒၣ်ဒ်န့ၣ်န့ၣ်လီၤ. အဃိတနံၤအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ခရံာ်ဖိဟံၣ်ဖိဃီဖိ, ပဝဲလၢအမ့ၢ်ဒူၣ်ဖိထၢဖိသ့ၣ်တဖၣ်အံၤ, တၢ်လၢဟံၣ် မ့ၢ်ဒၣ် ပကစၢ်အတၢ်ဆီလီၤန့ၢ်ပဝဲသ့ၣ်တဖၣ် လၢအ့ၣ်ဒ့ၣ်တၢ်သၣ်အလီၢ် လၢမ့ၢ်ဒၣ်ကစၢ်ယွၤပာ်ဖှိၣ်ဝဲဒၣ်လီၤ. အဃိတနံၤညါအံၤ မ့တမ့ၢ်လၢပဘၣ်ထွဲဒီးခရံာ် ဒ်သိးယိၤဟၣ်အဆၢဒိၣ် 15, ဒ့မ့ၢ်တစဲဘူးဒီးထူၣ်မိၢ်ပှၢ် သးထီၣ်တသ့ဘၣ်အသိးန့ၣ်, သုမိၢ်တအိၣ်စဲဘူးဒီး ပခိၣ်သးဘိလၢမ့ၢ်ဒၣ်ပကစၢ်ခရံာ်, လၢမ့ၢ်ဒၣ် Jesus is ahead, ယ့ၣ်ၡူး လၢမ့ၢ်ဒၣ်ပဟံၣ်ခိၣ်အံၤန့ၣ်, တဘျီဘျီပတၢ်ဟံးဃာ်သ့ၣ်တဖၣ် ကဒံကဒါဝဲဒၣ်သ့ဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဖဲမုၢ်ဂၢၢ်ယိၤၡူ အဆၢဖးဒိၣ် 1 အဆၢဖိ 7 န့ၣ် စီၤယိၤၡူ အဝဲဒၣ်ဖဲကဲထီၣ်ဒၣ်ခိၣ်နၢ်အခါန့ၣ်, စီၤမိၤၡ့ကတိၤတ့ၢ်အီၤတၢ်ကတိၤလၢတၢ်မနုၤလဲၣ်, ထဲပာ်ဆူၣ်နသး, ဒီးတံးတဟီၣ်တက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢယခ့ယပှၤ စီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ်ဒီး နကဘီၣ်ထီၣ်ညီထီၣ်လီၤ. အဃိန့ၣ် တနံၤအံၤတၢ်ဂ့ၢ်တၢတခါ မ့ၢ်ဝဲဒၣ် ဟံးဃာ်, ခံခါတခါဒ်န့ၣ် မ့ၢ်ဝဲဒၣ် လၢထံတၢ်စူၢ်တၢ်နာ်. ပမ့ၢ်အိးထီၣ်ဝဲဒၣ်လၢပလံာ်သးဝံၣ်အလီၢ်ခံ, ဒီးလၢပဒိးစူၢ်ဒိးဘျၢပသးအထံအခါန့ၣ်, လၢထံတၢ်စူၢ်တၢ်နာ်အိၣ်ဝဲဒၣ်ယဲၢ်ထံၣ် ပသ့ၣ်ညါ, ဒီးအီၣ်ဘူၣ်တဘျီဂ့ၤတဘျီဂ့ၤန့ၣ် ပမၤသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. အဃိတဟါညါအံၤန့ၣ် ပဝဲသ့ၣ်တဖၣ်ဘျၢထံတၢ်စူၢ်တၢ်နာ်အဂံၢ်ထံး ယဲၢ်ထံၣ်အံၤ, တၢတထံၣ် လၢမ့ၢ်ဒၣ်ဘျၢထံခရံာ်ဖိနာ်ဝဲဒၣ်လၢလံာ်စီဆှံ မ့ၢ်တၢ်ဟဲလၢကစၢ်ယွၤ, ဒီးမ့ၢ်ဝဲဒၣ်ယွၤကလုၢ်ကထါ လၢယွၤဖှူဝဲဒၣ်န့ၣ်လီၤန့ၣ် ပဝဲသ့ၣ်တဖၣ် ပနာ်ဝဲဒၣ်န့ၣ်လီၤ. အဃိတနံၤအံၤတၢ်အဂၤလၢအဖီလာ်လွံၢ်ထံၣ်ဒီး ပတတဲလီၤလီၤဆီဆီ, ပကတဲအါဒၣ်ဘၣ်ဃးဒီး ယွၤအကလုၢ်ကထါန့ၣ်လီၤ. တနံၤညါအံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ, ပမ့ၢ်ကွၢ်ဖဲထါစံးထီၣ်ပတြၢၤအပူၤန့ၣ်တဲဒၣ်လဲၣ်, ပှၤဖိသၣ်ခွါ မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးလီၤ. ဒ်န့ၣ်အသိး တနံၤညါအံၤပထံၣ်ဘၣ်ဝဲဒၣ် ထါစံးထီၣ်ပတြၢၤ 119 အဆၢဖိ 105 န့ၣ်သိးလၢပှၤ နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. တနံၤအံၤပဝဲပှၤစူၢ်က့ၤနာ်က့ၤတၢ်, ကစၢ်ယွၤတဲဝဲဒၣ် ယကက့ၤထီၣ်ဆူမူခိၣ်ဒီး ပာ်လီၤန့ၢ်သုသးစီဆှံ လၢကဒုးနၢ်ပၢၢ်, ဒီးကသိၣ်လိသုဂ့ၤဂ့ၤကလဲာ် လၢအဝဲဒၣ်ပာ်တ့ၢ်န့ၢ်ပှၤအံၤန့ၣ်လီၤ. အဃိတနံၤအံၤပဝဲပှၤစူၢ်က့ၤနာ်က့ၤတၢ်, လီၤဆီဒၣ်တၢ်ခရံာ်ဖိအဟံၣ်ဒူၣ်ဃီထၢ, တနံၤညါအံၤ ပကဘၣ်လဲၤတၢ်မတၤဘၣ်တသ့ၣ်ညါဆူနီတဂၤ ဘၣ်ဆၣ်တၢ်ကမၤအသးအခီၣ်ထံး တုၤလၢအကတၢၢ်အံၤန့ၣ် လံာ်စီဆှံတဘ့ၣ်ပာ်ဖျါဒၣ်လီၤတံၢ်လီၤဆဲးအဃိန့ၣ်, ပဝဲပှၤစူၢ်က့ၤနာ်က့ၤတၢ်လီၤဆီခရံာ်ဖိဟံၣ်ဖိဃီဖိသ့ၣ်တဖၣ်, ပဘၣ်ပာ်သူၣ်ပာ်သးက့ၤ လၢတၢ်ဖးလံာ်စီဆှံန့ၣ်လီၤ. ယနၢ်ဟူဘူးသရၣ်ဒိၣ်တဂၤတဲဝဲဒၣ်ဒ်လဲၣ်, လၢကိရံယါကါ ခ့ၣ်စါအခါန့ၣ် သးလဲၤဟံၣ်တနီၤနီၤန့ၣ် သးထံၣ် TV အိၣ်ခံဖျၢၣ်, အဖံအံၤန့ၣ်ကွၢ်ဝဲဒၣ် ခိရံယါစးလါဒွဲ, အလံၤအံၤန့ၣ် အဲၣ်ဒိးကွၢ်ဝဲဒၣ်ကးတိကါ, အဃိလၢခံအဖံဒီးအလံၤန့ၣ်လူၢ်ဒီးအသး ရမူထီဘိအဃိန့ၣ် လၢခံဘၣ်ပှဲၤဝဲဒၣ် TV ခံဖျၢၣ်, အကွၢ်ဝဲဒၣ်တဂၤတဖျၢၣ်. ဖဲလီၤန့ၣ်တၢ်ဆိကမိၣ်ဆၢသးအ့ၣ်အ့ၣ်, ရမူဒါခဲခါမိၢ်လၢာ်ဝံၤလၢာ်လီၤ. တၢ်တထံၣ်ဘူးဟံၣ်ဖိဃီဖိလၢလူၤဖးလံာ်စီဆှံ, ဟ့ၣ် ဟ့ၣ်ယၤ ရမူမီခိၣ်, ဟ့ၣ်ယၤလံာ်စီဆှံမီခိၣ် နဖးတဝံၤဒံး ယကဖး, တၢ်တနၢ်ဟူနီတဘျီဘၣ်. အဃိပဝဲခရံာ်ဖိဟံၣ်ဖိဃီဖိအကျါ ပတတဲဒူၣ်ဖိထၢဖိဂၤ ပတဲဒၣ်ပခရံာ်ဖိဒူၣ်ဖိထၢဖိအကျါလီၤ. တဘျီန့ၣ် ပှၤဟဲကွဲဝဲဒၣ်ယၤ လၢယကလဲၤဘါယွၤ, သရၣ်ဒီးအမိၢ်တဲဟဲဘါယွၤ, ဟဲကိးလီၤခးမးမးလီၤဝဲဒၣ်က့ၤ, တသ့ၣ်ယ့နံၤဒီးယၤကဲၣ်ဆိးဘၣ်. တဘျီယလဲၤတုၤလီၤဘၣ်မနုၤလဲၣ်, တဲဝဲဒၣ်အမိၢ်တဲဝဲဒၣ်ကစီၤဟါမၢ်ဒီး သရၣ်မံၤဟဲဘါယွၤန့ၣ်ဟဲက့ၤလီၤ. ဟ့ၣ်တကး တၢ်ကါလီၤ. ဖဲဘျီန့ၣ် ယဲနာ်က့ယလဲၤ ကဲ, ပဝဲပှၤစူၢ်က့ၤနာ်က့ၤတၢ်န့ၣ် ပစုကဝဲၤန့ၣ် မ့ၢ်ဝဲဒၣ်လံာ်စီဆှံဒီးလံာ်သး ဟဲစိာ်လံာ်သးဝံၣ် အဝဲဟဲစိာ်လီၤပသဲအလံာ်သးဝံၣ်တဘ့ၣ်န့ၣ် ယတၢ်အိၣ်မူပူၤတထံၣ်ဘူးလံာ်သးဝံၣ်ဘူးထဲန့ၣ်နီတဘျီ, လံာ်သးဝံၣ်ဖိတဘ့ၣ်အိၣ်ဘူးဘူးဖိလီၤ. အဘျီယအိးထီၣ်ကွၢ်အိၣ်လၢစးထီၣ်လၢ 46 လၢပၢ်ကစၢ်အဘျုးအဖှိၣ်, ဒီးယသုကွၢ်သုလံာ်သးစးလၢလဲၤဘျီ, ဖိသၣ်ဖီညၣ်ပြဲလၢယသရၣ်, ဒီးသုတဘါယွၤ ဟံၣ်ဖိဃီဖိဝဲပတၢ်ပဟံၣ်ဖိဃီဖိန့ၣ်ဒၣ် ကိးပယါကိးဆူၣ်လီၤ ပဘါလၢတဂၤလီၢ်မံတဂၤလီၢ်မံလီၤ. သုတဘါယွၤဟံၣ်ဖိဃီဖိဒၣ် ဒီးနကစီၤဟါမၢ်ဒ်ဂၤ တၢ်ပလီၢ်လၢသၢ, ဒီးယကွၢ်ဒီးလံာ်စီဆှံတဘ့ၣ် ယတထံၣ်ဘူးလံာ်စီဆှံဒ်န့ၣ်စ့ၢ်နီတဘျီလီၤ. လံာ်စီဆှံဘ့ၣ်တီၢ်သုဂီၢ်ထံး နကွၢ်လၢအပူၤန့ၣ် အိၣ်ဒီးသဒ့စၢ်အခီဖဲန့ၣ်, အိၣ်ဒီးပှၤဒီကထြၢဂၤခံကထြၢသၢကထြၢဖဲန့ၣ် လံာ်စီဆှံဘ့ၣ်တီၢ်ပသ့ဟီၣ်ခိၣ်ဘ့ၣ်ချၢသဒ့ လံာ်စီဆှံဘ့ၣ်အတီၢ်ကဒီး ဖဲန့ၣ်န့ၣ် ယဆိကမိၣ် အဃိန့ၣ် သရၣ်ဒိၣ်ထူစီဝဲဒၣ် ဒ်သ့ၣ်နီၣ်ပှၤထီဘိလီၤ. လံာ်စီဆှံလၢဖးဆါထီၣ်န့ၣ် မုၣ်ကီၤလံၢ်တပျံၤဘၣ်. လံာ်စီဆှံလၢပှၤတအိးထီၣ်ဖးနီတဘျီန့ၣ် မုၣ်ကီၤလံၢ်တပျံၤဘၣ်. မုၣ်ကီၤလံၢ်ပျံၤဒၣ် ပှၤစူၢ်က့ၤနာ်က့ၤတၢ်လၢဖးကစၢ်ယွၤအကလုၢ်ကထါလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီလၢလဲၤဒုးတၢ်ဝံၤဟဲက့ၤန့ၣ် မုၣ်ကီၤလံၢ်လ့ပစီန့ၣ် အဝဲဒၣ်အထးခိၣ်ပူၤတီၣ်ထီၣ်ဒၣ်တၢ်ကွဲးတၢ်စံးဝဲဒၣ် အခီပညီန့ၣ် လံာ်စီဆှံတဲဝဲဒၣ်အံၤ မုၣ်ကီၤလံၢ်ဧၢ, ပှၤကညီတမူထဲလၢကိၣ်ဘၣ်, အဂ့ၢ်ဒ်လဲၣ် ကစၢ်ယွၤအကလုၢ်ကထါအသိးအဝဲမူဝဲဒၣ်န့ၣ်လီၤ. ခီပညီန့ၣ် တနံၤအံၤကစၢ်ခရံာ်ဒၣ်လဲာ် အဝဲဒၣ်မ့ၢ်ပှၤတဂၤလၢအလဲၤတၢ်ဒ်ကစၢ်အကလုၢ်ကထါလီၤ. အဃိန့ၣ် ယနာ် ယတၤတၢ်ဒီးသုဘူၣ် ပကမလးတၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် ပသရၣ်ဒိၣ်ယူဒၤအပၢ်န့ၣ် တၢ်က့ၤကွၢ်ဝဲဒၣ်တၢ်အိၣ်ဖှိၣ်အခါန့ၣ် တၢ်အိၣ်ဖှိၣ်န့ၣ်အိၣ်ဒၣ်ထဲတမျးဒီးတၢ်ဘျၣ် တုၤဒၣ်လဲာ် တၢ်အိၣ်ဖှိၣ်သရၣ်ဘၣ်ဝံဝဲဒၣ်နး ဒီးဘၣ်ဟးအိၣ်သကိးအပျဲၢ်အဘီၣ်သ့ၣ်တဖၣ် အခီပညီန့ၣ် တၢ်ပှၤအၢမနုၤညါ ဘၣ်ဆၣ်သးအၢၣ်လီၤဃာ်ကစၢ်ယွၤဒ်သရၣ် ကစၢ်ယွၤဧၢ, ယကဖးလံာ်စီဆှံအဘျီ 100, အဂီၢ် 100 တမ့ၢ်အဘျီ 100 မ့ၢ်ဝံၤန့ၣ် ဆီတလဲန့ၣ် နတၢ်အိၣ်ဖှိၣ်တဖုအံၤ, ဒီးသးဖးဝဲဒၣ်လံာ်စီဆှံကတၢၢ်အဂီၢ် 100, တၢ်ဆီတလဲမၤသးဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ်လၢမဲာ်ညါကမလးခရံာ်တၢ်အိၣ်ဖှိၣ်န့ၣ် တၢ်မၤဘူၣ်လၢပှၤဟ့ၣ်ထီၣ်ဘးကတၢၢ်ဒီးမ့ၢ်ကမလးခရံာ်တၢ်အိၣ်ဖှိၣ်လီၤ. ပှၤဆီၣ်ထွဲသရၣ်သမါအဂ့ၤကတၢၢ်ကမလးခရံာ်တၢ်အိၣ်ဖှိၣ်လီၤ. အိၣ်ဒၣ်လီၤလၢပီၣ်လဲၣ်အခၢၣ်သး ဘၣ်ဟဲဒၢးဝဲဒၣ်ထံလၢပီၣ်လဲၣ်အသးကံၢ်ပူၤ, ဆိဒီးတနံၤညါအံၤပဝဲပှၤစူၢ်က့ၤနာ်က့ၤတၢ် မ့ၢ်ဘၣ်မနုၤအဃိ ပဝဲသ့ၣ်တဖၣ် ပတဆၢရ့ဒီးကစၢ်ယွၤလဲၣ်. မ့မ့ၢ်ယကွၢ် phone တခါဒ်မး, ယထံၣ်ဝဲဒၣ်လၢတၢ်အိၣ်ဖှိၣ်ဖိကျါတနီၤနီၤစိာ်ဝဲဒၣ်အ phone တနီၤနီၤဘၣ်ခးအီၤခံခီ ယၤမးယဖီၣ်တဘၣ်. တနီၤနီၤအ phone န့ၣ် အိၣ်လၢ iPhone 17 ယဖီၣ်တဘၣ်ဘၣ်. အကတိၤဝဲဘၣ် ကတိၤဝဲသ့ ခွဲးခွါဝဲဒၣ်ဖိသၣ်ထံး, တနံၤညါယဖိခွါဒီးမၤ မၤဝဲဒံးဘၣ်ဒံး အတၢ်မ့ၢ်ဖးလံာ်ကတိၤတဘၣ်နီတဖျၢၣ် မ့ၢ်ဝဲဒၣ်ဘၣ်ကၠီၣ်န့ၣ်န့ၢ်ဝဲဘၣ်. ဘၣ်ဆၣ်တနံၤညါအံၤနမ့ၢ်လံာ်စီဆှံလၢထံလၢသီရူဝဲတဘၣ်ဒံး. ဆိဒီးန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးက့ၤ ပဟံၣ်ဖိဃီဖိ လၢထံခရံာ်ဖိတၢ်စူၢ်တၢ်နာ်ယဲၢ်ထံၣ်တတဲဘၣ် ထဲလီၤလံာ်စီဆှံလၢအမ့ၢ်ကစၢ်အကလုၢ်ကထါတခါအံၤ, အဃိထါစံးထီၣ် 119 ဆၢ 99, 100, 100 တဲဒၣ်, တၢ်အိးထီၣ်ကစၢ်အကလုၢ်ကထါန့ၣ် ဒုးကူၣ်သ့ပှၤအါန့ၢ်ဒံးသူၣ်က့သးပှၢ်လၢအသးပှၢ်န့ၢ်ပှၤလီၤ. တၢ်အိးထီၣ်ကစၢ်အကလုၢ်ကထါန့ၣ် ဒုးကူၣ်သ့ပှၤအါန့ၢ်ပဒုၣ်ပဒါသ့ၣ်တဖၣ်လီၤ. တၢ်အိးထီၣ်ကစၢ်အကလုၢ်ကထါန့ၣ် ဟ့ၣ်ပှၤတၢ်သ့ၣ်ညါ လၢပကဘၣ်လဲၤတၢ်ဆူညါလီၤ. အဃိလံာ်စီဆှံန့ၣ်မ့ၢ်ဒၣ် road map လၢပကဘၣ်လဲၤတၢ်ဆူညါန့ၣ်လီၤ. သရၣ်ဖးဒိၣ် Billy Graham ဖဲတဘျီခါအသးပှၢ်လံ, ပှၤသံကွၢ်အီၤသရၣ်ဧၢ, နသးပှၢ်လံ, တၢ်လၢနအဲၣ်ဒိးပီၢ်ယၢ်လီၤနသးတခါခါမ့ၢ်အိၣ်ဒီး တဲတ့ၢ်ပှၤ. ဖဲန့ၣ်အဝဲတဲဝဲဒၣ်ဒ်လဲၣ်, ယကြၢးဖးလံာ်စီဆှံအါန့ၢ်အခံလီၤ. ဖဲန့ၣ်အဝဲဒၣ်သးအိၣ် 80 ဘျဲၣ်လံ, ဖးဝဲလံာ်စီဆှံကတၢၢ်အဂီၢ် 400 လံ. အဃိယဲယပာ်လီၤယသး, ယဲဒ်ယမ့ၢ်ဝဲဒၣ် ပှၤမၤတၢ်သးခုကစီၣ်တဂၤအဃိန့ၣ် ယကွၢ်ဖးလံာ်စီဆှံတၢ်ကတၢၢ်အဂီၢ် 100 နာ်က့တၢ်က့အိၣ် 23 ဂီၤလံ. စရီန့ၣ် တနံၤညါပဝဲသ့ၣ်တဖၣ် ပဝဲပတတဲပှၤဂၤဘၣ် ပတဲလီၤဒၣ် ပခရံာ်တၢ်အိၣ်ဖှိၣ်ဖိဒီးပှၤလၢအဘၣ်ထွဲဒီးပှၤလီၤ. အဃိယတဲမ့ၢ်ဘၣ်ဃးဒီးကစၢ်ယွၤန့ၣ် ဝဲပတၢ်အတိတအိၣ်နီတဘျီဘၣ်, အိၣ်ဒၣ်ထဲအယီၢ်လီၤ. တၢ်တိအိၣ်ဒီးငွေတိုတခါလီၤ. စီၤပကွၢ် ပထံၣ်ဘၣ်ဒီးစီၤအၤဘြၤဟၣ် ဖဲကလူးတဂၤ ကလဲၤစံၣ်ညီၣ်စဒိၣ်ဒီးကမိရၤန့ၣ်, လၢစဒိၣ်ဒီးကမိရၤပူၤ ပှၤဂ့ၢ်မ့ၢ်အိၣ် 50, နီၣ် ယတစံၣ်ညီၣ်ဘၣ်. တထီၣ်လၢ 40 အီၤ တစံၣ်ညီၣ်ဘၣ်. ဒီးပမ့ၢ်လီၤ 30, 30 တကး 20, 10, မ့ၢ်အိၣ်ဂၤ 10 တစံၣ်ညီၣ်ဘၣ်. ဒီးမ့ၢ် ဖဲကလူးလဲၤတုၤဝဲဒၣ်လၢစဒိၣ်ဒီးကမိရၤန့ၣ် ပှၤလၢအဃံးထွးထီၣ်လၢ ကလူးတဲအီၤန့ၣ် အိၣ်ဒၣ်စီၤလိာ် အမါ ဒီးအဖိ ဒီးအဖိခွါခဲလၢာ်ခဲဆ့ မ့ၢ်ပှၤကလူးမးအိၣ်ဒၣ်ဃိးဂၤ, တၢ်တၢ်သံယောဇဉ်လက်ကျန် အိၣ်တ့ၢ်ဒ်လၢအမါန့ၣ် ကွၢ်ထီကဒီးတၢ်လၢလီၢ်ခံန့ၣ် ကဲထီၣ်အံသၣ်ထူၣ်အိၣ်အနံၣ် 4000 လံ. တနံၤညါအံၤ စီၤလိာ်အမါအယုာ်ပျဲၢ်လံ, တဘၣ်အသက်သွင်းက့ၤအီၤ လၢတနံၤညါအံၤတဂ့ၤ. အဃိန့ၣ် တနံၤညါအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤ လၢယတချုးဒီမြန်မာခါ ယဟ့ၣ်ဂံၢ်ဟ့ၣ်ဘါဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်, တချုးသုဒီဘၣ်မြန်မာန့ၣ် ဖးကီလံာ်စီဆှံလၢသုကိၢ်ဘၣ်မဲာ်ချံ တၢ်အကတၢၢ်ဂီၤတဂီၤ. အဃိန့ၣ် တဟါညါအံၤပဝဲသ့ၣ်တဖၣ်လၢမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် ပမ့ၢ်ပှၤဒ်လဲၣ်န့ၣ် ပမ့ၢ်သုကွၢ်န့ၣ်မ့ၢ်အိၣ် ပတစးထီၣ်လၢ 50 ဘၣ်, ပကစးထီၣ်လၢအခၢၣ်သးလီၤလီၤ. ပဝဲဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတနံၤညါအံၤ ပဝဲသ့ၣ်တဖၣ် ဒူၣ်ဖိထၢဖိလၢအဖးဝဲဒၣ်လံာ်စီဆှံကတၢၢ်ဝဲဒၣ် ပကမၤလီၤဆှီဆှီပီပီတဝာ်လီၤ. 25 ဂီၤ ဖျိတဂၤဂၤလံဧါ. တအိၣ်ဒံးဘၣ်တဲာ်ဒီး 30 ဧါ. စရီယဆိကမိၣ် အဂီၢ် 10 လီၤဒုးကအိၣ်မး, ကအိၣ်မးဘၣ် အဂီၢ် 10 လီၤဒုး. သရၣ်ကိးညါဒ်သိးဒ် မ့ၢ်အဂီၢ် 10 မးတသိးလၢၤဘျီဝဲနာ်က့ ပဃ့ၢ်ဟးထီၣ်လၢ ဝ့ၢ်တဝ့ၢ်အပူၤ ပကဃ့ၢ်ဘၣ်ဘူးထီၣ်လံနီၤ. စီၤတၢ်လၢယအဲၣ်ဒိးတဲန့ၣ် တနံၤညါအံၤပဘၣ်ပာ်သူၣ်ပာ်သးက့ၤလၢ ကစၢ်ယွၤအကလုၢ်ကထါ, ပမ့ၢ်ကွၢ်ဖဲမးသဲအဆၢဖးဒိၣ် 5 ပကထံၣ်ဘၣ် တဲဝဲဒၣ်ဒ်လဲၣ်, မူခိၣ်ဒီးဟီၣ်ခိၣ်ကဒံကွံာ်, မ့မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. ပတံၤသရၣ်ဒိၣ်ထူစီလီၤ. ဖဲအသးပှၢ် 82 နံၣ် မၤ birthday လဲၤဆှၢန့ၢ်အီၤတၢ်ဘါ, ယတဲတံၤသရၣ်, နမံသံကထီၣ်နလီၢ်နီၤ, တဲထီၣ်ထီၣ်လံကွၢ်ဂ့ၤထီၣ်သရၣ်ဧၢထီၣ်, နာ်က့နမၤတဲယၤန secret တခါ နဲမ့ၢ်နမၤပသ့လံာ်စီဆှံဘၣ်ပသ့ထဲထဲမ့ၢ်နမၤဂီၢ်ဒ်လဲၣ်, ယဲမ့ၢ်ယဖးဝံသးပူၤနီၤ, တဲဝဲဒၣ် ယမံပၢၢ်လီၤတယံၤနိ, ဒီးယမံက့ၤမံတနံၤန့ၣ် လံာ်စီဆှံလၢယမၤဘၣ်သ့ၣ်တဖၣ် ယက့ၤရူးအီၤခဲလၢာ်ခဲဆ့, ဒီးယမၤသ့ၣ်နီၣ်က့ၤသးလီၤ. အိ တၢ်ကွၢ်ဒီးယၤ, ယဲယပၢၢ်လီၤတယံၤနိ ယက့ၤမံမံတနံၤ ယလံာ်မံလံာ်မံတကလုာ်နီၤ, ယဘါထုကစၢ်ယွၤ မၤစၢၤဒီးယက့ၤမံက့ၤကန့ၢ် လၢန့ၣ်အဝဲကျဲးစၢးရူးလံာ်စီဆှံ. အဃိန့ၣ် သရၣ်လၢယလဲၤထံၣ်ဘၣ်လၢသရၣ်စီၤဝ့ လဲၤထံၣ်လၢအီစထြ့လယါ အစံၣ်တဲၤတဲလီၤတၢ်အံၤသဘောကျ, တၢ်လဲၤမၤတၢ်လၢဆီကီၢ်တၢ်ညၣ်အိၣ်ဘၣ်ပသ့ၣ်သးန့ၣ်, တုၤဒၣ်လဲာ်နုာ်လၢသးခိၣ်နူာ်ပူၤ, သးကွၢ်သးမါဒီးသးကိးမံၤတဘၣ်လၢၤ, သးကွၢ်သးဖိဒီးသးကိးမံၤတသ့ၣ်ညါမတၤဘၣ်လၢၤနီတဂၤ ဘၣ်ဆၣ်လီၤကမၢကမၣ်တခါ လံာ်စီဆှံလၢသးရူးဘၣ်တၢ်သးသးပ့ၤနီၣ်နီတဆၢဘၣ်. ဖဲန့ၣ်သးတဲဝဲဒၣ်မုၣ်ကီၤလံၢ်, မုၣ်ကီၤလံၢ်ဧၢ, နငဲၢ်ဖၠါဖိအီၣ်န့ၢ်ဒၣ် ယ memorize လီၤ. မ့မ့ၢ်ယွၤအကလုၢ်ကထါန့ၣ် အီၣ်ဟးဂီၤဝဲတန့ၢ်ဘၣ်. အဃိပဝဲသ့ၣ်တဖၣ် ယဆိကမိၣ်ငဲၢ်ဖၠါမံနုာ်လၢပကနူၤတမ့ၢ်ပကသ့ၣ်ညါတၢ်နီတမံၤလၢၤ. တၢ်မၤပကစၢ်လၢ တၢ်လၢအတဟးဂီၤမးတအိၣ်လၢပပူၤနီတခါန့ၣ်, အက့ဝဲမ့ၢ်မၢပရူးလံာ်စီဆှံန့ၣ် အါတက့ၢ်ပရူးဒၣ် Sunday School လံာ်စီဆှံလီၤ. မ့မ့ၢ်ပဒိၣ်အီၤပရူးက့ၤတဘၣ်လၢၤဘၣ်. အဃိန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဟံးဃာ်ဂၢၢ်ကျၢၤ ခရံာ်ဖိတၢ်စူၢ်တၢ်နာ်ယဲၢ်ထံၣ်, မ့ၢ်တထီၣ်ဘးဒံးဒၣ်လဲာ် ထဲတထံၣ်လၢမ့ၢ်ဒၣ် လၢထံခရံာ်ဖိနာ်ဝဲဒၣ်လၢကစၢ်ကလုၢ်ကထါမ့ၢ်တၢ်ဟဲလၢကစၢ်ယွၤ, ဒီးမ့ၢ်ဒၣ် ယွၤကလုၢ်ကထါလၢအမူလၢပဝဲသ့ၣ်တဖၣ်အပူၤလီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ် ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ် ဖဲတဲဝဲဒၣ်လၢပကကွၢ်ဝဲဒၣ် 1 ကရံၣ်သူး 16 အဆၢဖိ 13 န့ၣ် ဖဲပကထံၣ်ဘၣ်တၢ်မနုၤလဲၣ်န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ် 16 ဆၢဖိ 13, ဆိးသီတက့ၢ်, အိၣ်စံၣ်အိၣ်ကလၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်, အိၣ်ဆူၣ်တက့ၢ်. စီၤခရံာ်ဖိ ဟံၣ်ဖိဃီဖိန့ၣ် တဲဝဲဒၣ်ကဘၣ်ဆိးသီ, ခံခါတခါန့ၣ်ဒၣ်လဲာ် ကဘၣ်အိၣ်ဆူၣ်အိၣ်ချ့လၢတၢ်နာ်, ဒီးတကးဒံးဘၣ်ဒၣ်လဲာ် ကဘၣ်ဂံၢ်ဆူၣ်ဘါဆူၣ်. အဃိန့ၣ် ဒူၣ်ဖိထၢဖိအဂၤအဂ့ၢ်ဒ်ပတသ့ၣ်ညါပတသ့, ယဲဒ်ယဆိၣ်သီၣ်ဘူးကီးတဘျီ, ဖဲပထီၣ်ပှၢ်သီသီအခါန့ၣ် ပမုၣ်ဖိမိၢ်ဒီးယၤန့ၣ် တၢ်ဝဲတၢ်အိၣ်ဖှိၣ်သရၣ် လၢယတချုးထီၣ်ပှၢ်တခါ ယတဲပံသးလီၤ. ယဲယမ့ၢ်ထီၣ်ပှၢ်ဝံၤ မင်္ဂလာ အူညၣ်န့ၣ် ယကဟ့ၣ်ကစၢ်ယွၤလီၤ. ဘၣ်မနုၤယဘၣ်ပာ်တစိၤသးလီၤအဃိန့ၣ်, ဒီးဒ်ယတဲအသိးလီၤ. အခီလီၤပဖျီပသးဝံၤဘျီန့ၣ် ပှၤတမှံၤတကျါတက့ၤဒံးဘၣ်, အသ့ၣ်ကတိၤဒံးဒၣ်, အဘျီယဟဲ လၢတၢ်ထုကဖၣ်ဒၢးအံၤ ယၤဒီးယမါန့ၣ်, တၢ်မးနတဘါထုကဖၣ်ပူၤနီတဘျီ အခံမးအဆိကတၢၢ် ပဘါထုကဖၣ်, အယပှၤယၤလီၤ, ဘၣ်ထဲကမံဃိသး, ဘါစးထီၣ်လၢ 8 နၣ်ရံၣ်တခီန့ၣ်ဘါ, 9 နၣ်ရံၣ်အ့ဆ့လီၤ, 9 နၣ်ရံၣ်တခီ အ့ဆ့နၣ်ရံၣ် 10 တၢ်မုၢ်အီၤဘၣ်ထီၣ်လံန့ၣ် ဒီးယဘါထုကဖၣ်, တၢ်ဘိၣ်ညါပြံ, တၢ်ဃၣ်တၢ်မၤယူၤနနၢ်ဟူဒံး, ဖီၣ်ထီၣ်စုခံအဘါထုကဖၣ်, အဂ့ၢ်ဒ်လဲၣ် ပကဘၣ်လဲၤတၢ်တစိၤသးလီၤ, ဘါထုကဖၣ် ဘါထုကဖၣ်, ဒီးတၢ်လၢယတသးပ့ၤနီၣ်နီတဘျီဘၣ်, ယမင်္ဂလာအူညၣ်အံၤ, လၢယဟ့ၣ်လၢကစၢ်ယွၤအံၤန့ၣ်, တၢ်ပကဆိးသီ, ဘါထုကဖၣ် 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 ဘျီယဖုးသံနီၤ, ယဘါထုကဖၣ် ဘါထုကဖၣ် ယဖုးသံနီၤ, အဘျီအမူဖိအမိၢ်ဘါထုကဖၣ်, အဘျီအဝဲဘါထုကဖၣ် ယဆိကမိၣ်တမ့ၢ်ဘၣ်အံၤ, ပုၢ်အပှၤစးထီၣ်တၢ်ထုကဖၣ်န့ၣ်ယၤတမ့ၢ်ဧါ, ဒီးအခဲအံၤအမူဖိအမိၢ်အဘါထုကဖၣ်လၢတၢ်ဂ့ၢ်မ့ၢ်မူကပမၤအီၤအါမ့ၢ်ဧါ, ဖဲန့ၣ်ဘျီန့ၣ် ဘါထုကဖၣ်ဝံၤဘျီယသံကွၢ် တမ့ၢ်ဘၣ်, မူကပှၤစးထီၣ်တၢ်ထုကဖၣ်န့ၣ် ယၤတမ့ၢ် တမ့ၢ်မီၢ်န့ၣ်, တယဘါထုကဖၣ် ဘါထုကဖၣ် ယနဘါထုကဖၣ်ဘၣ်မလီၤ, တဲဝဲဒၣ်နဘါထုကဖၣ် ဘါထုကဖၣ်ဘျီန့ၣ် နတၢ် 9 နၣ်ရံၣ်တုၤလၢနၣ်ရံၣ် 10 ဘျီန့ၣ်, နတၢ်တသီၣ်လၢတၢ်ထုကဖၣ်လၢၤဘၣ် သီၣ်လၢနသးသီၣ်ကြီကြီ, အဘျီသးနုာ်ဘါက့ၤယွၤအံၤ, အဃိန့ၣ် တနံၤအံၤတဘၣ်သုတဲလၢပှၤအဂၤတၢ်အိၣ်ဖှိၣ်သရၣ်နာ်က့ ဆိးသီတကဲဘၣ်ကွၢ်, အဃိကစၢ်ခရံာ်တဲဝဲဒၣ်, သုဆိးသီဒီးယၤထဲတနၣ်ရံၣ်အိၣ်တကဲဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် လိၣ်ဝဲဒၣ် တယံာ်နိ, ဆိဒီးခ့ကစၢ်ခရံာ် လၢအဝဲဒၣ်တဲဝဲဒၣ် ခဲက့ၤဒၣ် မတၤမၤတသ့ၣ်ညါအဆ့ၣ် လၢဖးဖီမုၢ်ဆၢကတီၢ် မ့ၢ်ဟဲက့ၤဘၣ်ဖုးမ့ၢ်ပကပၢၢ်လီၤ ကစၢ်မၤလၢဟဲက့ၤအီၤလၢမုၢ်ဆ့ၣ်မုၢ်ဝါန့ၣ် ဟဲက့ၤလၢမုၢ်နၤခီ ပသးတဲဒ်န့ၣ်ဧါ ပကအိၣ်တ့ၢ်. အဃိန့ၣ် တနံၤညါအံၤဆိးသီ မ့ၢ်တၢ်တခါလၢအရ့ဒိၣ်ဝဲဒၣ် ဒိၣ်မးလၢတနံၤအံၤ ပကတိၤတၢ်ဒီးကစၢ်ယွၤလီၤ. အဂ့ၢ်ဒ်လဲၣ်, ပဖံနီၢ်ဖီ ဖဲသငယ်ပျၢ် တသ့ၣ်ညါတၢ်နီတမံၤလၢၤ. အဖိမုၣ်န့ၣ်ကွၢ်အစ့ညံဒီး နသငယ်ပျၢ် နကွၢ်နစ့ညံ ဖဲလီၤန့ၣ် အဝဲဟးဘီၣ်တရဲၣ် အံၣ်စါတသ့ၣ်ညါ ဆံးစါတသ့ၣ်ညါ အဘျီအဖိမုၣ်န့ၣ်တဲ အ့ အ့ မိၢ်ဧၢ တၢ်ကီတၢ်ခဲ ဘျီဝဲတဲဒၣ် ဖိမုၣ် သငယ်ပျၢ်အံၤနီၤန့ၣ် တၢ်ကီတၢ်ခဲမ့ၢ်ဘၣ်နၤ တဲယွၤလၢတၢ်ထုကဖၣ် ယတၢ်သငယ်ပျၢ်တဂၤ တဲသးတဘၣ်မၤဂ့ၤတၢ် မလဲၣ်သးတဲတဘၣ်နီၤ. ဆိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်ပတဲယွၤလၢတၢ်ထုကဖၣ် မ့ၢ်ဖိဒုးတဲမၤတဲ မ့မ့ၢ်ပှၤဂ့ၤဒုးတဲမၤတဲလီၤ. လၢဖဲသိတခွါလၢာ်ဒီးတကတၢၢ်ဒုး ဘၣ်ဆၣ်မ့မ့ၢ်တၢ်ထုကဖၣ်ခါမ့ၢ် ယသ့ၣ်နီၣ်ထီၣ် တၢ်အိၣ်ဖှိၣ်သးပှၢ်လီၤ ဝဲပတတဲအီၤပှၤဂ့ၤ ပတဲဒၣ်ပတၢ်အိၣ်ဖှိၣ်ဖိဂ့ၤလီၤ. ဖဲန့ၣ်အခါဝဲတဂၤဘၣ်လဲၤဘါထုကဖၣ်တဂၤ 1 နၣ်ရံၣ် အမၤဒီးတၢ်ထုကဖၣ်ဒီးကနး ပလဲၤတဂၤဝံၤတဂၤ ယသ့ၣ်နီၣ်ထီၣ်က့ၤ ပတံၤသးပှၢ်သရၣ် တံၤသးပှၢ်ဖိစၢၤတဂၤ ပှၤကွဲပသံတၢ်ထုကဖၣ်က့ၤအိၣ် 2000 ညါ အပှဲၤ အဝဲဒၣ်လဲၤဘါထုကဖၣ် လဲၤဘါထုကဖၣ် ဘါထုကဖၣ် ဘါထုကဖၣ်ဘျီဒၣ် ဘၣ်ပသ့ၣ်ဒၣ်တၢ်ဂ့ၢ်အဘီတကၢ်န့ၣ် ဘါထုကဖၣ် လဲၤဘါထုကဖၣ် ကွၢ်ဝဲဒၣ်အတၢ်အိၣ်မံးနံး 20 အိၣ်ဒံးဒ်အမံးနံး 40 နကဟဲက့ၤထီၣ်ဒီးတဂ့ၤ ဒီးကဆဲးဘါစံးအဂီၢ်ဒီးက့ၤဘါစံးအတၢ်ဘါတမုာ်လၢ် ဒီးဟဲက့ၤထီၣ်ဒုးဟဲက့ၤထီၣ်တဖျ့ဘၣ် ဒီးကိးညါတၢ်ထုကဖၣ်အဒၢးတဖျၢၣ်န့ၣ်ဃီအံၤန့ၣ် ဃီအံၤဘျီန့ၣ် အဝဲဒၣ် ဘီဝဲဒၣ်တြဲၤလၢ အန့ၣ်ထံၣ်ယၤတခါလၢတၢ်ကပၤလီၤ တဲဝဲဒၣ်သးလဲၤဘါထုကဖၣ်မံးနံး 20 သးခွဲးဃီအံၤအမံးနံး 40 အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ရ့ဒီးကစၢ်ယွၤ မ့မ့ၢ်သရၣ်ယီၣ်ကံၣ်ဆူဒ်ယဲသဘောကျ အဃိသရၣ်ကီၢ်နဲၣ်ရွဲၣ်တဂၤတဲသးလဲၤတုၤလၢသရၣ်ယီၣ်ကံၣ်ဆူတၢ်အိၣ်ဖှိၣ် သးဟဲဒိးစဲးသံၣ်တဘိ တၢ်အိၣ်ဖှိၣ်တဖုဘၣ်မနုၤမူထီၣ်ဂဲၤထီၣ်ထဲလဲၣ် သးကဟဲထီၣ်သးလဲၤထီၣ်လၢ အဝဲဒၣ် ပှၤဘ့ၣ်လီၤခီၣ်ဖံးလီၤ သးကလဲၤထီၣ်ဒၣ် သးကွၢ်ဒၣ်အိၣ်ဝဲဒၣ်လၢပှၤ notice ကးတခါ သရၣ်သမါ လၢကထီၣ်ဝဲဒၣ်လၢပျဲၢ်စီကိးန့ၣ် တနံၤမ့ၢ်တဖးလံာ်စီဆှံဒီးပာ်စီဆှံသး 8 နၣ်ရံၣ်ထီၣ်တသ့ဘၣ် သးက့ၤစံးလီၤ. အဃိန့ၣ် တဲဝဲဒၣ်တဘျီဝဲဒၣ်ဘါထုကဖၣ် ဘါထုကဖၣ် ဒီးဝဲဒၣ်ဘါထုကဖၣ်ယဲန့ၣ် အပျဲၢ်အီၤခီလၢတၢ်ချၢ တၢ်အိၣ်ဖှိၣ်ဖိစၢၤတၢ်ခီလၢတၢ်ချၢလီၤ phone ဟဲနုာ်တဖျၢၣ် phone ဟဲနုာ်တဖျၢၣ်ဘျီတဲဒၣ် တၢ်အိၣ်ဖှိၣ်သရၣ်ဝါ ဖဲန့ၣ် သးတဲအီၤ နမ့ၢ်မတၤလဲၣ်. မ့ၢ်ဝဲဒၣ်ခိရံယါသမ္မတန့ၣ်လီၤ. ဝ့ၢ် မ့မ့ၢ်ပှၤခိရံယါသမ္မတ ပကတဲသရၣ်သရၣ် ဟဲက့ၤထီၣ်ချ့ ဟဲက့ၤထီၣ်ချ့ လၢန့ၣ် သမ္မတစဲးဖိ ဘၣ်ဆၣ်အတၢ်အိၣ်ဖှိၣ်သးပှၢ်တဲတခါန့ၣ် တသ့ၣ်ညါယသရၣ်အဂံၢ်ပျၢ်လဲၣ်. ယဲယသရၣ်န့ၣ် မ့ၢ်လဲၤနုာ်တၢ်ထံကပၤကတိၤတၢ်ဒီးကစၢ်ယွၤတဘၣ်တဲလၢသမ္မတတဂ့ၤ. မူခိၣ်ကလူးဒၣ်လဲာ် မ့ၢ်ဟဲဒိပဲတြီအဝဲဒၣ်တအိၣ်ထီၣ်ဘၣ်. မ့ၢ်လၢကတိၤတၢ်ဒီးကစၢ်ယွၤ ပှၤအရ့ဒိၣ်န့ၢ်ကစၢ်ယွၤလၢအဝဲဒၣ်ကတိၤတၢ်ဒီးတအိၣ်အဃိ, အဃိတနံၤညါအံၤ တၢ်အရ့ဒိၣ်န့ၢ်ကစၢ်ယွၤ လၢကမၤတံာ်တာ်ပှၤ လၢပတၢ်အိၣ်လၢကစၢ်ယွၤမဲာ်ညါတဘၣ်ဟဲစိာ်တဂ့ၤ, တဘၣ်ပၢနုာ်တဂ့ၤ. တနံၤညါအံၤ နအိၣ်လၢကစၢ်ယွၤမဲာ်ညါ ပှၤအရ့ဒိၣ်န့ၢ်ယွၤ တၢ်အဂၤသုတဟဲနုာ်တဂ့ၤန့ၣ် မ့ၢ်တၢ်လၢ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ. ဖဲန့ၣ်ပထံၣ်ဘၣ်တၢ်ဂ့ၢ်ခံခါတခါလၢတၢ်မနုၤလဲၣ်, အိၣ်စံာ်အိၣ်ကျၢၤလၢတၢ်နာ်. တနံၤညါအံၤသးခုဒိၣ်မး, ပှၤဟဲမၤတၢ်, ဘျီထါညါအံၤဘၣ်ဟ့ၣ်ခီနီၢ်ကစၢ်ကထါဆိ ယကဘၣ်ဖးလံာ်, ဖဲန့ၣ်တၢ်ဆိကမိၣ်ဟဲနုာ်လီၤလၢ နသးဟ့ၣ်ခီစါစီၤယိၤသးအဟံၣ်ဖိဃီဖိဂ့ၤ ပာ်လီၤလံာ်တပူၤ, ဃုလီၤ. စီၤယိၤသးအဂ့ၢ်ဘၣ်ပတၢ်မၤတဟီဒီတဘျီန့ၣ်, အဟံၣ်ဖိဃီဖိဂ့ၤ, ဖဲန့ၣ်ဘျီယဲနာ်က့လီၤ. တနံၤညါအံၤ ယဟဲမၤတၢ်တချုး, ယဟဲလီၤလၢပှၤအီၣ်မ့ၤဆံးလီၤ. ယမၤလၢအဂီၢ်ခီတစဲးတမှဲးဝံၤဒီး ယက့ၤထီၣ်ပာ်တချုးနၤ စီၤယိၤသးတဂၤအဂ့ၢ်လၢအ family အဂ့ၢ်န့ၣ်, လၢခံတၢ်လၢယထံၣ်န့ၣ်တခါလီၤ. တၢ်လၢစီၤယိၤသး ဖဲအသးအိၣ်အနံၣ် 30 အခါန့ၣ်, ပထံၣ်ဘၣ်ဝဲဒၣ်လၢစီၤပၤဟ့ရိာ်, ပထံၣ်ဘၣ်ဝဲဒၣ်လၢစီၤပၤန့ၣ်, ပမ့ၢ်ကွၢ်ဒၣ်ဖဲ 1 မိၤၡ့ အဆၢဖးဒိၣ် 41, အဆၢဖိ 45, 44, 45 န့ၣ်, ဖၤရိၤစံးဘၣ်စီၤယိၤသး, ယမ့ၢ်ဖၤရိၤလီၤ. ဒီးနၤတအိၣ်ဘၣ်ဒီးပှၤတယူၢ်ထီၣ်ဘၣ်အစုအခီၣ်ဆူအဲၤကူပတူးအပူၤနီတဂၤဘၣ်. ဒီးဖၤရိၤကိးက့ၤစီၤယိၤသးအမံၤလၢ စီၤစးဖနးသဖးန့ၣ်, ဒီးဟ့ၣ်အမါလၢဝ့ၢ်အိၣ်, အခီပညီအမါန့ၣ်မ့ၢ်ဒၣ်ပှၤအူၣ်ဖိ, ပှၤဝ့ၢ်အိၣ်ဖိ, အပှၤလုၢ်တၢ်အဒိၣ်စီၤပိၤတံၤဖ့ရၤ အဖိမုၣ်နီၢ်အၤစနါလီၤ. ပထံၣ်ဘၣ်ဒၣ်ဖဲ, ဒီးစီၤယိၤသးလဲၤတၢ်သကုၤကီၢ်အဲၤကူပတူးလီၤ. စီၤဖဲန့ၣ်ပသ့ၣ်ညါဘၣ်စီၤယိၤသး, အဝဲဒၣ်ထီၣ်ပှၢ်ဒီးပှၤအဲၤကူပတူးမုၢ်, စီၤယိၤသးလၢအလဲၤတ့ၢ်တၢ်ဒီးကစၢ်ယွၤ လၢတဃၣ်ဆူစုစ့ၣ်ဘၣ်, တဟ့ၣ်လီၤအသးလၢတၢ်လ့ပစီပူၤဘၣ်တဂၤ, ကထီၣ်ပှၢ်ဒီးပှၤအဲၤကူပတူးဒီးယဆိကမိၣ်တဘၣ်, အဖိဒံခံဂၤဒံး, ဖဲန့ၣ်ဃု, မ့ၢ်မတၤကကွဲးအဂ့ၢ်လဲၣ်, မတၤကကွဲးအဂ့ၢ်လဲၣ်, လၢခံယလဲၤထံၣ်ဝဲဒၣ်, ယထံၣ်ဝဲဒၣ်သရၣ်တဂၤလၢအမ့ၢ်ဒၣ် C. Burchens, အဝဲဒၣ်ကွဲးဝဲဒၣ် စီၤယိၤသးအ family အဂ့ၢ်, နဆိကမိၣ်စီၤယိၤသး လၢအမ့ၢ်ဝဲဒၣ် ပှၤတဂၤလၢပှၤအဲၣ်ယွၤပျံၤယွၤအံၤ နကထီၣ်ပှၢ်ဒီးပှၤအဲၤကူပတူးဖိန့ၣ် ကမၤဝဲဧါ. စီၤယဖးကွၢ်ဝဲဒၣ် The Story of Joseph and ဖဲပကထံၣ်ဘၣ်ဒၣ် အဝဲဒၣ် နီၢ်အၤစနါ, နီၢ်အၤစနါန့ၣ်, ဖဲန့ၣ်ယထံၣ်တၢ်မနုၤလီၤလီၤဆီဆီတခါလဲၣ်န့ၣ်, တၢ်လၢစီၤပၤစ့စၤန့ၢ်ဝဲဒၣ် နီၢ်အၤစနါ, ဒီးစီၤယိၤသးန့ၣ် နီၢ်အၤစနါလၢတကဲး နီၢ်အၤစနါအခီပညီန့ၣ် မ့ၢ်ဝဲဒၣ်, ပကထံၣ်ဘၣ်ဝဲဒၣ် အၤစနါအခီပညီန့ၣ်မ့ၢ်ဒၣ် အဝဲသ့ၣ်န့ၣ် မ့ၢ်ဝ့ၢ်တဝ့ၢ်လၢပှၤဘါမုၢ်န့ၣ် City of the Sun, ဒီးအၤစနါန့ၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢ အဝဲဒၣ်အပၢ် မ့ၢ်ပှၤလုၢ်တၢ်အဒိၣ်လၢကိးဒၣ် God of the Re, အဝဲသ့ၣ်န့ၣ် ဘါဝဲဒၣ်မုၢ်ဒီးမ့ၢ်ပှၤလုၢ်တၢ်အဒိၣ်, အဃိန့ၣ်အပၢ်နာ်က့ သဘီတတုာ်, စီၤယိၤသးပိာ်ဆိ, တဲဝဲဒၣ်ပှၤတခီဘီမုၢ်ဖိ, ဒ်မ့ၢ်နီၢ်အၤစနါန့ၣ် ယတဘါဘၣ်, ဘၣ်မနုၤလဲၣ် ယကဘၣ်ဘါဒီးတၢ်ဂီၤမး ယကဘၣ်အီၣ်မ့ၤ ယတမၤဘၣ်. လၢခံန့ၣ် အဝဲကွဲးက့ၤတၢ်ဂ့ၢ်ဖိလၢယဘၣ်သူၣ်ဘၣ်သး, နီၢ်အၤစနါထံၣ်ဝဲဒၣ်စီၤယိၤသး လုံးဝ တကနၣ်ထွဲ အဝဲဒၣ်အခံ, လၢခံအဝဲဒၣ်ပာ်တ့ၢ်ဝဲဒၣ်အတၢ်ဂီၤတၢ်ဖီၣ်, ပာ်တ့ၢ်ဝဲဒၣ်အတၢ်ဘူၣ်တၢ်ဘါခဲလၢာ်ဒီးအဝဲဒၣ်ထိၣ်ကဆှၣ်လီၤက့ၤအသး, ဒီးအဝဲဒၣ်တူၢ်လိာ်က့ၤဝဲဒၣ် စီၤယိၤသး ဒ်အဝဲဒၣ်ကမ့ၢ်က့ၤဝဲဒၣ် တၢ်တသွံၣ်ဃီ လၢမ့ၢ်တၢ်တမံၤဃီဒီးအီၤန့ၣ်လီၤ. တၢ်တခါန့ၣ်မၤမုာ်ယသးဒိၣ်မး, အဃိတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်မ့ၢ်ဒ်မ့ၢ်ကွၢ် ယသရၣ်မုၣ်တဂၤမၤန့ၢ် doctor အဘျီတဲသရၣ်မုၣ်နတထီၣ်ပှၢ်ဒံး, အံၤ ပဦးစားပေးဒီးပှၤကညီလီၤကွၢ်. လၢတၢ်ကီလၢပပှၤကလုာ်တကျါန့ၣ် ဟဲဃ့အဲၣ်သးလၢအိၣ်လီၤထဲမဲာ်ဆှံနးကး, အိၣ်လီၤထဲ အိၣ်လၢကျဲကပၤဒီး နမၤန့ၢ်ဒီကထၢၣ်ဒီဂၤ နကလဲၤအဲၣ်ပသ့ပှၤလၢကျဲကပၤအဆံးတပျ့ၤဘၣ်. မ့မ့ၢ်ကလုာ်ဂၤတကျါဒ်မ့ၢ် မၤန့ၢ်ဒီကထၢၣ် ဃ့အဲၣ်သးပီ နာ်က့သးဆိကမိၣ်လၢပှၤကညီတကျါ အဃိန့ၣ်ပဝဲသ့ၣ်တဖၣ် တဘျီဘျီပဝဲပှၤကညီခွါတကျါန့ၣ် ဘၣ်ပာ်သူၣ်ပာ်သး, ပှၤကညီမုၣ်တနီၤနီၤန့ၣ် ခီၣ်ဝဲဒၣ်ပှၤ, ဒ်သိးပှၤကညီခွါတနီၤန့ၣ် ခီၣ်ပှၤကညီမုၣ်ဘၣ်ဆၣ် ပှၤတလဲၤဃ့အီၤဒီး လၢခံဒီးပိာ်ပှၤဂၤခံဒီးကအိၣ်လီၤ. စီၤဖံစီၤယိၤသး ပထံၣ်ဘၣ်တၢ်မနုၤလဲၣ်, အဝဲဒၣ်နီၢ်ယိၤဘိတဒ်သိးန့ၣ် အဝဲဒၣ်တမၤဘူး. အဃိန့ၣ်ပထံၣ်ဘၣ်ဝဲဒၣ် ဖဲထီၣ်ပှၢ်အဖိခွါအိၣ်တဂၤ, ယုၢ်န့ၢ်ဝဲဒၣ်မံၤလၢမနၤၡ့န့ၣ် မ့မ့ၢ်ဘၣ်ဖုးတၢ်မၤတဒ်သိးန့ၣ် ယုၢ်ဝဲမံၤဘၣ်သ့. အဂ့ၢ်ဒ်လဲၣ်, ပထံၣ်ဘၣ်ဒၣ်မနၤၡ့အခီပညီန့ၣ် သးပ့ၤနီၣ်, ယဘၣ်တၢ်ဆါလီၤယၤ, ယဘၣ်ဟဲအိၣ်ဒံးကုၢ်, ယဘၣ်တၢ်လ့ပစီ, ယဘၣ်တၢ်ဆီၣ်သနံးယၤ 13 နံၣ်, ဘၣ်ဆၣ်တနံၤအံၤကစၢ်ယွၤပာ်ထီၣ်ထီက့ၤယၤ ဖဲနံၣ် 30 အတၢ်မံမီၢ်. အဃိန့ၣ်စီၤယိၤသးဒ်တၢ်တိုက်ခိုက်အမျိုးမျိုးလီၤ. ဘၣ်ဆၣ်အဝဲဒၣ်ဒ်မံမီၢ်ဝဲဒၣ်ဒီး အဝဲလဲၤဘျၢဘျၢလီၤ. ဒီးမ့ၢ်ပှၤလၢအသန့ၤသးလၢကစၢ်ယွၤအဃိန့ၣ် မ့ၢ်ဘၣ်စီၤပၤမၢမၢမတၤမၢမၢ အဝဲတဟံးဘၣ်. မ့မ့ၢ် ယဲဒ်ကမ့ၢ်ဒၣ်ပှၤလၢအသးတီဒီးကစၢ်လၢခံကတၢၢ် နီၢ်အၤစနၤန့ၣ် အဝဲဒၣ်ဟဲက့ၤပိာ်က့ၤဝဲဒၣ်အခံ, ဒီးကဲထီၣ်က့ၤတၢ်တမံၤဃီအဃိန့ၣ် ယုၢ်ဝဲဒၣ်အဖိခွါတၢတဂၤမံၤလၢမနၤၡ့, ကစၢ်ယွၤဒ်သးပ့ၤနီၣ်ယၤ တၢ်ကိၢ်တၢ်ဂီၤခဲလၢာ် ဒ်သိးစီၤယိၤသးအဟံၣ်ကမုာ်မနုၤယၤ, ဘၣ်မနုၤဒီပုၢ်ဝဲၢ်ဟဲနုာ်ဟးဒီး နုာ်ဟးဒီး တၢ်မၤကမၣ်နာ်က့ဘၣ်မနုၤလဲၣ်, အဝဲဒၣ်ပျၢ်ဝဲဒၣ် ခံဂၤတဂၤလၢမ့ၢ်အ့ဖြ့ၣ် လၢတၢ်ကီတၢ်ခဲအဆၢကတီၢ် ယွၤဒ်သးထီၣ်ယၤ လၢပှၤအထံအကီၢ်လၢယကကဲထီၣ်တၢ်ဆိၣ်ဂ့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဒူၣ်ဖိထၢဖိ လၢပအိၣ်လၢကစၢ်အခီၣ်ထံးမဲာ်ညါ တၢ်ကီတၢ်ခဲဒုးအိၣ်န့ၣ် ဟံၣ်ဃီလၢအမုာ်တအိၣ်ဘၣ်, ဘၣ်ဆၣ်ပဘၣ်အိၣ်မုာ်, ပဘၣ်အိၣ်မုာ်စၢၤ, ဟံၣ်ထံကီၢ်အစးန့ၣ်ဟံၣ်လီၤ. တၢ်အိၣ်ဖှိၣ်အစးန့ၣ်ဟံၣ်လီၤ. ဟံၣ်မ့ၢ်ဂ့ၤန့ၣ်ဝံၤလံ. အဃိန့ၣ်ပထံၣ်ဘၣ်ဒၣ်စီၤယိၤသး အဝဲဒၣ်မ့ၢ်ပှၤတဂၤလၢကဲထီၣ်ဝဲဒၣ် ဒိထီၣ်ထီတခါလၢပဃုသ့ၣ်ညါအဂ့ၢ် ဒီးပမ့ၢ်ဃုကိးဒံးပီဒံး, ဘၣ်ဆၣ်တၢ်လၢယမၤလိန့ၢ်တၢ်နီၢ်ယိၤဘိတဒ်သိးဒီးအဝဲဒၣ် တဃုထၢဘၣ်. မ့မ့ၢ်တခီ ခီဝဲဒၣ်တုၤနီၢ်အၤစနၤပာ်တ့ၢ်တၢ်ဘၣ်ခဲလၢာ်ဒီးပိာ်ဝဲဒၣ်အခံ ဒီးကဲထီၣ်က့ၤဒၣ်တၢ်တမံၤဃီန့ၣ်လီၤ. အဃိန့ၣ် ပဝဲဟံၣ်ဖိဃီဖိသ့ၣ်တဖၣ် လီၤဆီပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လံာ်စီဆှံဒုးတြီဝဲဒၣ် နီၢ်ယိၤဘိတဒ်သိးဒုးမၤတဂ့ၤ. အဃိသတးန့ၣ် ဖံလံးပံးအဆၢဒိၣ် 3 အဆၢဖိ 13, 14 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ဖံလံးပံး 3 ဖဲပကထံၣ်ဘၣ်ဝဲဒၣ် အန့ၣ်စီၤပီလူးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် တၢ်ကီတၢ်ခဲဒုးအိၣ်, ဘၣ်ဆၣ်တနံၤအံၤပဝဲသ့ၣ်တဖၣ် မ်ပသုတကွၢ်လၢတၢ်ကီတၢ်ခဲတဂ့ၤ, မ်ပကွၢ်ဆူကစၢ်ခရံာ်, ဒီးပကလဲၤသကိးတၢ်ဒီးဃ့သဘျိးဆူညါ လၢတၢ်မၤနၢၤ. ဖံလံးပံး 3 အဆၢဖိ 13, 14 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢ ယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤ လၢယမၤ, ယပာ်သးပ့ၤနီၣ်ယသးတၢ်အိၣ်လၢယလီၢ်ခံ. အခီပညီတၢ်လၢကမၤဘျး, တၢ်လၢကသးပ့ၤနီၣ် အဃိတဟံၣ်ဃုာ်ဃီတနီၤတမုာ်ဘၣ်. အဝဲသ့ၣ်က့ၤ စမံးပၠးက့ၤဝဲဒၣ် တၢ်ဂ့ၢ်သ့ၣ်တဖၣ်ထီဘိအဃိ တၢ်လၢတကြၢးတိၢ်နီၣ်န့ၣ် တဘၣ်တိၢ်နီၣ်လၢ တမ့ၢ်ကကဲဘျုးကဲဖှိၣ်လၢၤ. တၢ်လၢအလဲၤဆူညါလီၤ. စီၤပီလူးတဲ ယပာ်သးပ့ၤနီၣ်တၢ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ. တနံၤအံၤပလဲၤသကိးတၢ်ဆူညါ လၢကစၢ်ယွၤလၢအမ့ၢ်ဒၣ်ပဖီတၢၣ်ဒ်စီၤဒၤဝံး အဲစီၤယိၤသး, ဝဲဒၣ် ယဃ့သဘျိးဆူတၢ်ပနီၣ်အိၣ် ဒ်သိးယကန့ၢ်ဘၣ်တၢ်ဘျုး, ဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. အဃိအါဒီးဆၢကတီၢ်နၣ်ရံၣ်အံၤ ပဝဲဒူၣ်ဖိထၢဖိ လီၤဆီဒၣ်တၢ်လၢခရံာ်ဖိဟံၣ်ဖိဃီဖိ လၢတၢ်ရ့လိာ်မုာ်လိာ်အဆိကတၢၢ်တဟါညါန့ၣ် ဟံးဃာ်, ပဝဲသ့ၣ်တဖၣ် ပကဟံးဃာ် ပကစၢ်ယွၤ ဒ်ဒ့အိၣ်စဲဘူးဒီးထူၣ်မိၢ်ပှၢ်အသိး, ဒီးပဟံးဃာ်မ့ၢ်တပလၢၢ်ဒ်ပမၢအဝဲဟံးဃာ်ပှၤ, ပကအးလီၤပသးလၢအဝဲဒၣ်အစုပူၤ, ဒီးခံခါတခါလၢပဒုးသ့ၣ်နီၣ်ထီၣ်တဂၤန့ၣ်မ့ၢ်တၢ်မနုၤလဲၣ်, လၢထံခရံာ်ဖိတၢ်စူၢ်တၢ်နာ်. တနံၤညါအံၤပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ခရံာ်ဖိ လၢအပိာ်ကစၢ်ခရံာ်အခံသ့ၣ်တဖၣ် ပကဂၢၢ်ကျၢၤ, ဒီးဒိၣ်တၢ်ခရံာ်ဖိဟံၣ်ဃီဖိလၢပအိၣ်ဘၣ်လၢအပူၤန့ၣ် ပမ့ၢ်ပှၤသ့ၣ်တဖၣ် လၢဆိးသီ ဒီးရ့လိာ်သးဒီးကစၢ်ယွၤ ဒိၣ်တၢ်ဟံၣ်ဖိဃီဖိဒီးတၢ်နၢ်ပၢၢ်လိာ်သး, တၢ်ဂဲၤဆၢထၢၣ်လၢတၢ်စူၢ်တၢ်နာ်အဂၢၢ်ကျၢၤ, ဒီးဒုးဒိၣ်ထီၣ်ဘၣ်ဒံးခါဆူညါခိၣ်နၢ်သ့ၣ်တဖၣ် ဒ်သိးစီၤတံၤမသ့း, ဒ်သိးစီၤၡမူၤအ့လးသ့ၣ်တဖၣ် ဒိၣ်ထီၣ်ဘၣ်လၢဟံၣ်ဃီလၢအဲၣ်ယွၤပျံၤယွၤဒီး အဝဲသ့ၣ်အတၢ်ကတိၤတလီၤတဲာ်ဘၣ်အသိး ယဆၢဂ့ၤ ဒူၣ်ဖိထၢဖိကိးဒူၣ်ဒဲး လၢတဟါညါအံၤ မ်ပဖိ လၢဟဲထီၣ်လၢပယီၢ်ဒ့ ကမ့ၢ်ပှၤသ့ၣ်တဖၣ်လၢကဲထီၣ်ခါဆူညါခိၣ်နၢ်လၢဘၣ်ဆိၣ်ဂ့ၤ, တမ့ၢ်ထဲ be a blessing people, Blessing people for others ကဲထီၣ်တၢ်ဆိၣ်ဂ့ၤစ့ၢ်ကီးလၢပှၤလၢအဘၣ်ထွဲပှၤခဲလၢာ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.